တီၤကဲဝဲဒၣ်သ့ၣ်ဃးလီၤတီၢ်, ပယီၤကိးဝဲဒၣ်လၢသ့ၣ်ကါညံနီၤ, တၢ်လီၢ်တတီၤအံၤလီၤလၢ ပှၤအိၣ်တနီၤဒံးဘၣ်နီၤ, ပှၤသုးဖိဃီ, ပပှၤလဲၤလဲၤလီၤ, တၢ်တဂၤအံၤထံၣ်ဘၣ်မ့ၢ်တၢ်တဂၤန့ၣ်, အဝဲအံၤမ့ၢ်ဝဲဒၣ် တၢ်လီၢ်တတီၤလၢအပူၤကွံာ်ဒုးတၢ်ဒုး ဖဲတၢ်ဝ့ၢ်ပူၤဆွံလၢသုးခိၣ်အံၤ, ဆွံလၢနီၤ, ဒိးန့ၢ်ဧါအံၤ, အခဲပကဝၢ်လီၤလၢမတၤလီၤအံၤ, အကိပူၤ, တၢ်ပယီၤသုးတၢ်လီၢ်လီၤနီၤ, တၢ်ဝၢ်ကၢ်ပျီနီၤ, လၢန့ၣ်လၢန့ၣ် ကညီနိတယၤ, ပကဘၣ်ပာ်ကဖၢလၢပသး, တၢ်တခါအံၤလီၤနီၤ, လီၤမုၢ်လီၤပှီၢ်ကၠီ, တၢ်ဒုး, ပှၤတ့ကးဖဲယၤ, ဖဲန့ၣ်အလၢ် ပျံၤတၢ်လဲၣ်, ဖဲန့ၣ်အလၢ်ပျံၤတၢ်လဲၣ်, တံၤဟးဒ်လံ မဖိ မီးရှို့တာလား လာပစ်တာလား အော် ငါတို့ဖျက်ပလိုက်တာလား ကဲ, ပဟဲဝဲန့ၣ်လံ, ပုၢ်ဖိဝဲၢ်ဖိသ့ၣ်, ပှၤဒွဲၣ်က့ၤ ဟ့ၣ် တၢ်မတၤဒုပျံၤလံ မ့ၣ်အူပျံၤဘၣ်, ပျံၤက့ၤကလၤ, ပှၤ, တၢ်အိၣ်သးအံၤ ကဲ, အဝဲအံၤလၢတၢ်လီၢ်လၢပပှၤမၤန့ၢ်ဝဲဒၣ်အလီၢ်, လၢပပှၤမၤန့ၢ်ဝဲဒၣ်အလီၢ်အံၤ, တၢ်လီၢ်တၢ်လီၢ်တအံၣ်ကဘၣ်တၢ်တတီၤ, တၢ်လီၢ်တအံၣ်ကဘၣ်အံၤ. ဒီခိၣ်ဒီခးသ့ၣ်တဖၣ်, တၢ်လီၢ်တတီၤအံၤ ပှၤတဂၤဧၢ, တၢ်ဝဲအံၤ နကနၣ်ဃီ နမ့ၢ်ဘၣ်ထီၣ် နမ့ၢ်တၢ်ညီကၣ်ကံၤဘၣ်တၢ်အံၤ, တၢ်ကီၢ်ကတုၤဒီးအံၤ, ကွၢ်လံ, တၢ်ဝဲကဲသဝီတဖျၢၣ်ညါ, အဝဲအံၤသူလ့ၤဒွဲၣ်စ့ယၤဝဲ ပှၤကူးသ့ၣ်ကူးဝၣ်ပျီ, တၢ်တခါအံၤ, မ့ၢ်တၢ်ဒုးစဲးန့ၣ်လီၤ, လၢန့ၣ်, ဝၣ်တၢ်သူၣ်ထီၣ်, တစှၤဘၣ်, တၢ်ဝဲသူဝဲလီၢ်ခိၣ်သ့ၣ်ဖးဒိၣ် တၢ်မ့ၣ်အူစဲးအသ့ၣ်နၤ တၢ်တဖျၢၣ်, တပရံကီးဒီး, လီၤ, လၢန့ၣ်အတၢ်လူၤထံလီၤ ပှၤဟးတဝးဘၣ်, ဟးထီၣ်ခီၣ်ပှဲၤဒီးကသါက့ၤတပၢၢ်လၢၤ, ယိၤတဲဝဲကပ့ၤလိမတခီဒီး, လၢအံၤလၢအံၤလၢ, စံၣ်တပှၢ်တၢၢ်ခီၣ်ဖံးဒီးမးတချုးလၢၤဘၣ်ကွၢ်, ပဲတ့ၢ်ဂၤခီၣ်ဖံးသွး, ဖျီၣ်ခံဆ့ကၤမးကူထီၣ်တချုးလၢၤဘၣ်န့ၣ်, ဘျးလီၤဝဲဒၣ်လၢန့ၣ်, အထဲကူမး, အထဲကူအိၣ်တ့ၢ်လၢကျဲမုၢ်ကပၤထံကီၢ်လီၤ, ဒီးဆ့ကူဆ့ကၤ လၢအံၤလၢအံၤလၢ, လၢအံၤလၢအံၤ, အကွဲးဝဲဒၣ်မတၤဒုးလဲၣ်တၢ်တခါအံၤ, ကွဲးယုၢ်ဝဲကလဲၣ်တၢ်အံၤ, ဒွးဝဲဘၣ်န့ၣ်, အံၤခါမတၤလီၤအံၤ, ဟုသးဖး, ဟုသးသု, ပဲခွါ, ပဲတဘၣ်ဘၣ်, ဝါ, အဲ တၢ်သူၣ်ထီၣ်တစှၤဒီး, အံၤလၢအံၤတကပၤ, လၢအံၤဒီး, ပပှၤက့ၤတီတၢ်ဖိတၢ်လံၤ, ကးတစှၤဘ့ၣ်လံဘၣ်, ကွၢ်လၢတၢ်ကိးပူၤထံၣ်နၤ, အဝဲအံၤတၢ်တတီၤအံၤဘၣ်ယၤ, လၢကိးဝဲဒၣ်မတၤဒ်လဲၣ် ပှၤအံၤပယီၤတၢ်, ပှၤက့ၤကၠီကလၢာ်ဃီလီၤအံၤ, နူန့ၣ်နအိၣ်ဒ်န့ၣ်, တၢ်သူၣ်ထီၣ်, ပှၤသ့ပဟံၣ်ထူၣ်ဒိၣ်ခံထူၣ်ဒိၣ်နၤဧၢ. အိၣ်ဒၣ်တူၢ်ယ့ယ့န့ၣ်န့ၣ်, ပှၤကမၤညီတုၤဖဲအံၤလီၤ, ယဟးဟးအံၤခီၣ်ဘှံး, ကွၢ်အံၤ ကဲ, အဝဲအံၤန့ၣ် ပကဒုးကွၢ်, နီၢ်ကါတီၣ်ထီၣ်တၢ်လံ, အဝဲန့ၣ်ပပှၤက့ၤကၠီကၠီပျ့ၤ, မ့ၢ်သုကွၢ်ဖျါယၤလၢတၢ်ပူၤန့ၣ် တၢ်ကတီၢ်အံၤကိးဝဲဒၣ် သ့ၣ်ကါယ့နီၤ ဗျူဟာကုန်း ပယီၤခိၣ်ခး, ဟ့ၣ်တၢ်တခါအံၤ ပျဲၢ်စီၤခိၣ်မုၣ်, နမ့ၢ်မၤဘူၣ်လီၤတရီးဒုး ပှၤက့ၤစံၣ်တဲၤတဲလီၤတၢ်ပိၢ်ဘၣ်နၤ နက့ၤထူးသီထီၣ်က့ၤစဲးဖိ, လၢန့ၣ်န့ၣ် ဒီးခိၣ်ဒီးခးသ့ၣ်တဖၣ်ပှၤတီဘျ့, သ့ၣ်ကါယ့နီၤ ဗျူဟာကုန်း, အဝဲအံၤဟးကွၢ်ဂုာ် ဒီပုၢ်ဒီဝဲၢ်သ့ၣ်တဖၣ် ကွဲးက့ၤဝဲကလဲၣ်နၤတၢ်တခါအံၤ, မတၤစွ့ၤဝါလဲၣ် စွ့ၤဝါကွၢ် စွ့ၤဝါခး, စွ့ၤဝါခးနၤမ့ၢ်ဝဲလဲၣ်, ကျီစွ့ၤဝါခးနၤမ့ၢ်ဝဲလဲၣ်, ပှၤဒွဲၣ်ထီၣ်တမ့ၢ်ဝံၤဃာ်ထံအီၤလၢတၢ်ကိးပူၤန့ၣ် လၢအံၤ အဝဲအံၤမး ဒိးဝဲအမိၢ်ဖးဘၣ်ဝဲ, ပှၤ တၢ်တခါကမ့ၢ်အတၢ်အိၣ်ဖှိၣ်လီၤလးသ့နၤ, သူလ့ၤဒွဲၣ်လံ, သူလ့ၤဒွဲၣ်လံ အဝဲ, အိၣ်ဒီးဖးလိကနၣ်နၤ တ့ဃာ်ဝဲဒၣ်, အိၣ်ဒီးဖးလိမ့ၢ်နီၤလီၤ ဒွဲၣ်လံ, ကဲထီၣ်လံ, ကဲထီၣ်လံ, ပှၤတလီၤကီအတၢ်နီတမံၤဘၣ် မ့ၢ်တၢ်ဒုး, အဒွဲၣ်ကဘျ့လီၤ, မ့ၢ်အကွဲးက့ၤဝဲကလဲၣ်နၤ တၢ်ကွၢ်ကၢ်ဖးပယီၤတဘၣ်ဘၣ်, တၢ်ဖးကွၢ်ကၢ်ညါ အတဲဝဲယၤလဲၣ်, ကွၢ်တၢ်ကိၢ်နၤဧၢ, တၢ်ကိၢ်တၢ်ကိၢ်, မၤထီၣ်လၢတၢ်ချၢက့ၤ, ကွၢ်လၢန့ၣ်န့ၣ်, ပှၤဒွဲၣ်က့ၤလၢဃၣ်ဃၣ်လီၤ, ပှၤတပာ်ဘၣ်ပှၤ, အဝဲ အံၤခါမတၤလၢလီၤအံၤ, အမျိုး, အမျိုးမ, အမျိုးမမ့ၢ်အမျိုးပာ်လဲၣ်န့ၣ် ပှၤတၢ်ကွၢ်ကၢ် ဖးညီလၢၤဘၣ်, ဒ်ဖးဒ်, အဝဲဒၣ်ကမၣ်လီၤ. ကဲ, တနံၤညါဒ်ဟဲတုၤလံ, သ့ၣ်ကါညံနီၤ ဗျူဟာကုန်း, ဟဲတုၤလံ, တၢ်ဝဲပပှၤသ့ၣ်တဖၣ်ဘၣ်ဟ့ၣ်လီၤ အဂံၢ်အဘါကပၢၤကဝါ, ဒ်လၢကမၤန့ၢ်ကွံာ်တၢ်လီၢ်တၢ်ကျဲသ့ၣ်တဖၣ်အံၤ, တၢ်လီၢ်ဝဲအံၤ ယဆိကမိၣ်သး နမ့မ့ၢ်သုးလၢအဂံၢ်ဘါတဂ့ၤဘၣ်ဒုး နမၤတညီဘၣ်. တၢ်တတီၤယကွၢ်ဃီၤဃဲလီၤ နမၤတညီဘၣ်. နသုးဂံၢ်ဘါမ့ၢ်တဂ့ၤဘၣ် နမၤတညီဘၣ်ဃးလီၤဝဲ, တဲပှဲၤန့ၣ်လီၤ. တၢ်လီၢ်ဖးမဲာ်ညါလိၣ်တဲဝဲလဲၣ် ယကွၢ် လူန့ၣ်နအိၣ်ဒံး, ဒ်သိးယတဲလီၤ တၢ်ဝဲဒၣ်ကဲထီၣ်သဝီဖိတဖျၢၣ်, သဝီဒီတဖျၢၣ်ညါလီၤတၢ်ဝဲ, ပှၤလၢန့ၣ်နအိၣ်ဒံး, တၢ်သူၣ်ထီၣ်ဂ့ၤမး, ဖဲတၢ်သူၣ်ထီၣ်န့ၣ် အလုၢ်အပှ့ၤလၢာ်တဂၤလံဘၣ်တၢ်အံၤ, ပှၤဟးကၢဖှိၣ်ကမၢပယီၤသုးဆ့ကၤလၢ တၢ်ကပိာ်တၢ်ကပၤယါအံၤမ့ၢ်န့ၣ်, ပှၤမၤဝဲဒၣ် အိၣ်ဒီးသံၣ်အိၣ်ဒီးဖီသ့ၣ်ညါ သူၣ်ဃာ်ဝဲဒၣ်, ဒွးဝဲဒၣ်လၢတၢ်မုာ်တၢ်ခုၣ်အလီၢ်လီၤ. တၢ် နဟဲအိၣ်လၢနပဲာ်သံဒီၣ်ဃီၤပှၤသဝီဖိကယဲၢ်, နကအိၣ်ဘၣ်လီၢ်ယံၤဝဲလဲၣ်. တၢ်ပှၤထံပှၤကီၢ်ဒီးခးဘၣ်ပှၤဟဲနီၢ်ကံၣ်ဝဲနၤလီၤ. မၤတဘၣ်ဘၣ်, တူၢ်ယဲၢ်ဃာ်သံဖျၢၣ်အံၤ, ပှၤအိၣ်ကဒီး ကၠၣ်ဒီထံအံၤတဘ့ၣ် ကယၤပာ်, ပှၤမ့ၢ်သ့ပဟံၣ်ဒူၣ်ဒီး, နမ့ၢ်ဝံၣ်ကၢ်လီၤဒီး နတ့ထီၣ်တၢ်န့ၣ်တစှၤဘၣ်. ယၤန့ၣ် တၢ်လီၢ်သ့ၣ်တဖၣ်အံၤ တ့ဃာ်ဝဲဒၣ် ကနၣ်လီၤ မ့ၢ်မတၤဒုးလဲၣ်တၢ်တခါအံၤ, ဖိဧါ, မတၤဒုးလၢအိၣ်ဃာ်ဒီး အိၣ်လၢတၢ်ပူၤယမုၢ်, လၢဟီၣ်ခိၣ်ဖီလာ်မုၢ် တ့ဃာ်ဝဲဒၣ်လၢတၢ်ဖီလာ်, ကန့ၣ် အိၣ်ပၠးလၢခုတခၢၣ်ဒီးဖျီၣ်မံၤဒါကနၣ်, တီၢ်ပာ်ဝဲဒၣ်လၢတၢ်ပူၤဒုၣ်ပူၤဒါ တၢ်ဝဲန့ၣ်, စူၤပယီၤကွၢ်က့ၤမ့ၢ်ဖျါယၤဖျါခံးန့ၣ်, ပှၤယဖိလၢကိးတဘၣ်ဒီးကၠိဖိဝဲကစတီးသးလီၤ, မၤကွၢ်, က့ၤမိၢ်မၤကွၢ်ဖိလၢဂ့ၤဂ့ၤလၢတကိးဘၣ်နီတဖျၢၣ်, တၢ်တဖျၢၣ်မ့ၢ်ဒိထီၣ်မ့ၢ်ကိးထီၣ်န့ၣ်ဘၣ်လဲၣ် ဒီးလါအ့ဖြ့ၣ်ဘၣ်ကါအံၤ ပှၤတဲလၢတဂ့ၤ, လၢန့ၣ်လၢန့ၣ်, လၢန့ၣ်လၢန့ၣ်, ဘၣ်လဲၤကျဲဖျီၣ်ပာ်လီၤ, ခီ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 , ခီ ကလဲၤကဒါကလဲၤန့ၣ်ပာ်ထံ, ဒီပုၢ်ဒီဝဲၢ်, တၢ်ဂီၤမူဒုးဘၣ်ဒီး ယကဘၣ်ဒိတကုာ်ခံကုာ် မ့ၢ်တၢ်တကုာ်ဒီး ယကမၤကတၢၢ်ဆိဘၣ်စၢၤတထဲအံၤနီၤ. အဝဲအံၤ သ့ၣ်ကါအံၤနီၤ ဗျူဟာကုန်း သ့ၣ်ဃးလီၤတီ အဗျူဟာကုန်းန့ၣ် မတၤလဲၣ်န့ၣ် ကမ့ၢ်ပယီၤသုးအတၢ်လီၢ် ဝဲၤလီၢ်ခိၣ်သ့ၣ်တတီၤတီၤအသးနီၤ. တၢ်ဂီၤမူတကုာ် ယမၤကတၢၢ်ဆိဘၣ်စၢၤထဲအံၤ ခိးကွၢ်ဘၣ်ဆူမဲာ်ညါတကုာ်ဒီးန့ၣ်တက့ၢ်. ကဲ ဒီပုၢ်ဒီဝဲၢ်သ့ၣ် ဆိကမိၣ်သးကဒိသုတၢ်ဂီၤမူတကွဲးဒံး ပှၤမၤတပ့ၢ်လၢၤဘၣ်နၤ ဟးထီၣ်ဟးလီၤခီၣ်ဘူးက့ၤဒီးဟီညါ တၢ်ကိးပၠးဟ့ ဟ့ဟ့ကလး လၢတၢ်တဝၤကထီၣ်ဃီ နဒိပၠးက့ၤဒီပုၢ်ဒီဝဲၢ်သ့ၣ်တဖၣ် လၢအမဲၢ်ခံစဲးဖိ ပှၤဒွဲၣ်အူကွံာ်ဒုၣ်ဒါအတၢ်လီၢ်လံ. ဖဲမုၢ်ကီၢ်ယလဲၤဒိပၠးဂုာ်သုတဘျီလံ ဖဲန့ၣ်အခါ ပှၤဒွဲၣ်တၢ်လၢတၢ်ကိးပူၤတစဲးလီၤ. မ့ၢ်ဒုး အူထီၣ်ဖးန့ၢ်လံအံၤ မ့ၢ်ဝံၤဟဲထီၣ်လၢတၢ်ချၢလၢအကိးပူၤန့ၣ်ဒုး နမ့ၢ်တၢ်လဲၤဝဲနုာ်လၢၤဘၣ်. နမ့ၢ်လဲၤဝဲနုာ်န့ၣ်ဒုး နဘၣ်စူးကွံာ်ဒဲဟီၣ်ခိၣ်ဖဲတၢ်ကိးပူၤန့ၣ်လီၤ. အဝဲနဘီလၢပှၤခူၣ်လီၤဘၣ်ဘၢနၤ လီၤမၢ်လိာ်လၢတၢ်ပူၤန့ၣ် ဖဲန့ၣ်ခဲလၢာ်လီၤ. အဝဲအံၤမ့ၢ်ဝဲဒၣ်ပှၤမၤဟးဂီၤကွံာ်ဝဲဒၣ်ဒုၣ်ဒါအတၢ်လီၢ် ပှၤဒွဲၣ်ကွံာ်ဘျ့ ပှၤလီၤကီတၢ်နီတမံၤဘၣ်. မ့ၢ်ကဲကၠိမး ကိးကၠိမးတုၤလၢညါန့ၣ် ကွၢ်န့ၣ်န့ၣ် ထီၣ်မးဟုဟုဃီန့ၣ်. အဝဲအံၤမ့ၢ်ဝဲဒၣ် သ့ၣ်ကါညီနီၤ ဗျူဟာကုန်း အကိးလၢပှၤကညီကိးတဘၣ်ဘၣ်နၤ မ့ၢ်ဝဲဒၣ်တဲဝဲ အခိၣ်သ့ၣ်အလီၢ်ဒိၣ်ကတၢၢ်လီၤအံၤ လၢတၢ်တခွံတၢ်တခီလၢပှၤထီၣ်မၤန့ၢ်ဝဲဒၣ်န့ၣ်. အူအီၣ်လံ အူအီၣ်လံ ဒီပုၢ်ဒီဝဲၢ်သ့ၣ် ပၠးက့ၤ အဝဲမ့ၢ်ဝဲဒၣ်ပသိၣ်ဒူသ့ၣ်တဖၣ်အတၢ်ဖံးတၢ်မၤ ခီဖျိလၢတၢ်ဟ့ၣ်လီၤသးအဃိသတးဒီးန့ၣ် အိၣ်ဒီးတၢ်မၤနၢၤန့ၣ်လီၤ. မၤကတၢၢ်က့ၤတၢ်ဂီၤမူတကုာ်ညါတထဲအံၤလီၤ. တၢ်ဘျုး.